Hello ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါအီးကထိဘၢၣ်ထီၣ်ဝဲဒၣ်နီၤ 5 သီ 2021 ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးတချုးဒ်ယတဲဖျါသု voting အဂ့ၢ်ဒံးဘၣ်န့ၣ်နီၤ, အဝဲန့ၣ် သူၣ်ဘီၣ်သးစၢ်လၢအသ့န့ၢ်ဝဲဒၣ်ဆ့ကၤလၢအဝဲန့ၣ် ကဆီၣ်ထွဲဝဲဒၣ် သိၣ်ဒူအဂီၢ်န့ၣ်နီၤ, တလါညါအံၤအပူၤန့ၣ် ကကဲထီၣ်နီၤ. အဃိသတးန့ၣ် အဝဲသ့ၣ်ကဆှၢန့ၢ်ယၤအဒိနီၤ, ခွံဘ့ၣ်နီၤ, အလွဲၢ်န့ၣ် အဂီၤအဝါဒီးအဝဲန့ၣ် အလါအဲၣ်မ့ၢ်နီၤ. အဃိန့ၣ် ယအဲၣ်ဒိးဝဲဒၣ်လၢဒီပုၢ်ဝဲၢ်သ့ၣ်ကဆီၣ်ထွဲစၢၤဝဲဒၣ်နီၤ, တိၢ်မၤဘူၣ်လၢယဆှၢလီၤဝဲဒၣ်လၢ အဝဲန့ၣ် တၢ်သူၣ်ထီၣ်ဝဲဒၣ်တၢ်ဆါဟံၣ်ဒၢအဂီၢ်န့ၣ်နီၤ, အိၣ်ဝဲဒၣ်ခံဘျီလံနီၤ. ခဲလၢာ်ခဲဆ့န့ၣ် စ့လၢယိၤ စ့ယိၤန့ၣ်နီၤ 5000 ဘျဲၣ်, ဒီးတနံၤညါအံၤန့ၣ် ယဆှၢလီၤဝဲဒၣ်တိၢ်မၤဘူၣ်လၢ အဝဲန့ၣ် တိၢ်မၤဘူၣ်လၢသုးက့သၢပှၤဃ့ၢ်မှံဟးဖျိးအဂီၢ်နီၤ, အိၣ်ဒၣ်လီၤလၢယဘၣ်ဒုးသ့ၣ်ညါလီၤက့ၤအဝဲသ့ၣ်, ဒီးယကဆှၢလီၤတိၢ်မၤဘူၣ်န့ၣ် ကအိၣ်ဒံးဝဲဒၣ်လၢ အဝဲန့ၣ်သုးက့ ကရံၣ်နံၣ်နီၤ, ကညီဘၣ်ကီဘၣ်ခဲအဂီၢ်နီၤ. အဃိန့ၣ် သုဝဲတိၢ်မၤဘူၣ်လၢသုဟ့ၣ်တ့ၢ်သ့ၣ်တဖၣ်နီၤ, ပာ်ဃုာ်ဝဲဒၣ်ဒီပုၢ်ဝဲၢ်လၢ Green Bay နီၤ, Waukesha နီၤ, ဒီးအဝဲန့ၣ် တၢ်လီၢ်လၢအဘူးဒီး Green Bay တခါ, အဝဲတိၢ်မၤဘူၣ်လၢသုဟ့ၣ်သ့ၣ်တဖၣ်မ့ၢ်နီၤ, ယဆှၢလီၤဆိဒီး သုကသံကွၢ်တထၢဒ်တိၢ်မၤဘူၣ်ဘၣ်လဲၣ်နီၤ, ပှၤလၢအဲၣ်ဒိးဟ့ၣ်တိၢ်မၤဘူၣ်အိၣ်ဒံးဘၣ်ဆၣ်ဒီး ယတအဲၣ်ဒိးထၢထၢထၢဒီး ဒီဒူၣ်ဒီထၢဘၣ်, ဘၣ်ယိၣ်လၢယမၤတနၢၤဘၣ်နီၤ. တိၢ်မၤဘူၣ်လၢပဟ့ၣ်လီၤသ့ၣ်တဖၣ်အံၤန့ၣ်နီၤ, အဝဲန့ၣ် Waukesha တၢ်အိၣ်ဖှိၣ်တိၢ်မၤဘူၣ်ဟ့ၣ်လီၤပာ်ဝဲဒီး Green Bay ဒီးလၢပဟးထၢလၢညါ အဝဲန့ၣ်တၢ်ကိၢ်ခါ ground ကပၤတခါန့ၣ်ယါနီၤ, သူၣ်ဘီၣ်သးစၢ်လၢအဟဲဝဲဒၣ်လၢ South Dakota မ့ၢ်ဂ့ၤနီၤ, လၢ Lincoln Nebraska မ့ၢ်တၢ်တဖၣ်န့ၣ် ယဆှၢလီၤကွံာ်ဆိနီၤ. မ့ၢ်ဝံၤမးန့ၣ် တၢ်လိၣ်အိၣ်ဒံးဖဲလဲၣ်မးန့ၣ် ပှၤလၢအဲၣ်ဒိးဟ့ၣ်သ့ၣ်တဖၣ် ပကထၢက့ၤမ့ၢ်နီၤ. အဃိန့ၣ် တိၢ်မၤဘူၣ်လၢ ပကမၤအါထီၣ်ဝဲဒၣ်လၢဆ့ကၤ T-shirt တခါန့ၣ် ကမ့ၢ်ဝဲဒၣ်လၢပကဟ့ၣ်လီၤဝဲဒၣ်လၢသိၣ်ဒူအဂီၢ်လီၤ. တခါန့ၣ် သိၣ်ဒူအဂီၢ်လဲလဲလီၤနီၤ. အဃိသတးန့ၣ်နီၤ မ့ၢ်ဟဲတုၤန့ၣ် ယအဲၣ်ဒိးဝဲဒၣ်လၢပှၤကညီ community တဖၣ်က support စၢၤနီၤ. ဘၣ်မနုၤဃိလဲၣ် တၢ်ခါန့ၣ်အီၤဒ်န့ၣ် ယကထုးထီၣ်ဝဲဒၣ်လၢယစ့လီၤ. နာ်က့ ပကတဲတၢ်လဲၣ် အဘၣ်ဘျုးသ့ၣ်တဖၣ်န့ၣ် ကလဲၤဝဲဒၣ်လၢ အဝဲန့ၣ် ပတၢ်မၤစၢၤက့ၤဝဲဒၣ် ပသိၣ်ဒူသ့ၣ်တဖၣ်အဂီၢ်နီၤ. အဃိန့ၣ် အဲၣ်ဒိးဒုးသ့ၣ်ညါဝဲဒၣ်ဒ်န့ၣ်မ့ၢ်နီၤ. Okay, ဟဲအိၣ်ဝဲဒၣ်လၢထံဒိၣ်ကီၢ်လဲၢ်နီၤ, သုအိၣ်ဝဲဒၣ်လၢထံဒိၣ်ကီၢ်လဲၢ်ဖဲလဲၣ်ဘ့ၣ်လဲၣ်န့ၣ်နီၤ, အါတက့ၢ်ထံကီၢ်သ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်ထံကီၢ်သဘျ့နီၤ, free country မ့ၢ်နီၤ. ထံကီၢ်သဘျ့စံးတၢ်န့ၣ်နီၤ ပှၤကမျၢၢ်န့ၣ် အိၣ်ဝဲဒၣ်တၢ်ခွဲးတၢ်ယာ်နီၤ, လၢကပာ်ဖျါထီၣ်ဝဲဒၣ်အကလုာ်နီၤ. ပအိၣ်လၢကီၢ်ပယီၤန့ၣ်နီၤ ပှၤတဲပှၤဒ်လဲၣ်နီၤ, ငါပြောသလိုလုပ် ငါလုပ်သလိုမလုပ်နဲ့, မၤဒ်သိးယမၢနၤတဘၣ် မၤဒ်သိးယမၤတဂ့ၤနီၤ, အဝဲန့ၣ်ပယီၤတဲဝဲဒၣ်နီၤ. အဃိသတးန့ၣ် ထီဘိန့ၣ် ပမၤဒ်သိးပှၤမၢပှၤလီၤနီၤ, ပလဲၤလၢကၠိ သရၣ်မၢပမၤကအံၤနီၤ, သရၣ်မၢပရူလံၤဒ်သိးအဝဲန့ၣ် ထိၣ်ကံၢ်ဘီန့ၣ်ပရူနီၤ, အဝဲန့ၣ်တၢ်သိၣ်လိအသနူန့ၣ်တမျိုးနီၤ, ဒီးတၢ် educate ပှၤနီၤ, တၢ်ဝဲန့ၣ် educate ပှၤတမျိုး, ထံကီၢ်လၢ free န့ၣ် တၢ်ဟ့ၣ်ပှၤတၢ်ခွဲးတၢ်ယာ်လၢပကဆၢတဲာ် ပကဆိကမိၣ်တၢ်နီၤ, ဒီးပအိၣ်စ့ၢ်ကီးတၢ်ခွဲးတၢ်ယာ်လၢ ပကပာ်ဖျါထီၣ်ဝဲဒၣ်ပကလုာ်နီၤ, ပကလုာ်စံးတၢ်န့ၣ် ပတၢ်လိၣ်ဘၣ်သ့ၣ်နီၤ, တၢ်လၢပဘၣ်သးသ့ၣ်န့ၣ် ပကပာ်ဖျါထီၣ်ဝဲဒၣ်ခီဖျိလၢမနုၤလဲၣ်, ခီဖျိလၢဟ့ၣ်ဝဲဒၣ်တၢ်ဖးနီၤ. အဃိသတးန့ၣ် တၢ်ဟ့ၣ်တၢ်ဖးန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်ဖးဒိၣ်တခါနီၤ, ဒီးတဘၣ်ဆိကမိၣ်လၢမ့ၢ်တၢ်ကလီကလီတဂ့ၤနီၤ, ယမ့ၢ်တလဲၤဆွံလီၤမဲာ်တဘ့ၣ်လီၤ တၢ်မနုၤကဲထီၣ်လဲၣ်, တၢ်မနုၤမးတကဲထီၣ်ဘၣ်, တဘၣ်ဆိကမိၣ်ဒ်န့ၣ်တဂ့ၤနီၤ. ဘၣ်မနုၤဃိလဲၣ်နီၤ, အဝဲန့ၣ် လၢအပူၤကွံာ်န့ၣ်နီၤ ပှၤဟ့ၣ်တၢ်ဖးသ့ဒၣ်ထဲလီၤလၢပိာ်ခွါသ့ၣ်တဖၣ်လီၤ. ပိာ်မုၣ်သ့ၣ်တဖၣ် တၢ်တဟ့ၣ်တၢ်ခွဲးလၢကဟ့ၣ်ဝဲဒၣ်တၢ်ဖးဘၣ်. စံးတၢ်န့ၣ် ပိာ်မုၣ်အကလုၢ်န့ၣ် ပှၤတခဲဘၣ်နီၤ. ပိာ်ခွါသ့ၣ်တဖၣ်ထုးထီၣ်တၢ်ဘျၢ ပိာ်ခွါသ့ၣ်တဖၣ်မၤထဲတၢ်လိၣ်ဘၣ်ကၢန့ၣ်နီၤ. ဒီးလၢခံပှၤဂဲၤလိာ်န့ၣ် ပိာ်မုၣ်သ့ၣ်တဖၣ်ဟ့ၣ်တၢ်ဖးသ့ ဒီးလၢလီၤဆီဒၣ်အမဲရကၤပူၤန့ၣ်နီၤ လၢအပူၤကွံာ်န့ၣ် ပှၤသူဖံဖိသ့ၣ်တဖၣ်န့ၣ် ပှၤတဟ့ၣ်အီၤတၢ်ခွဲးတၢ်ယာ်လၢကဟ့ၣ်တၢ်ဖးဘၣ်, တၢ်မၤကီမၤခဲအီၤတမျိုးတမျိုး, နကလဲၤဟ့ၣ်တၢ်ဖးန့ၣ် နဘၣ်ဟ့ၣ်အဘူးအလဲ, နကလဲၤဟ့ၣ်တၢ်ဖးန့ၣ် နဘၣ်ကျၢကလီၤဝါကလီၤ, ဒီးကလဲၤဟ့ၣ်တၢ်ဖးန့ၣ် ပှၤပျၢ်လီၤထွံၣ်သ့ၣ်မတၤသ့ၣ် ဒီးပလ့ၤသ့ၣ်ခိးဒၣ်လၢအဝဲန့ၣ်ကျိသ့ၣ် မၤမၤပျံၤဝဲသ့ၣ်နီၤ. ဘၣ်ဆၣ်ဒီးခဲအံၤန့ၣ် လၢပဝဲပစိၤပဟဲတုၤလၢထံဒိၣ်ကီၢ်လဲၢ်န့ၣ်နီၤ ပမ့ၢ်ကဲထီၣ်ထံဖိကီၢ်ဖိနီၤ, ကဲထီၣ်ဝဲဒၣ် citizen, သးနံၣ်အိၣ်ဝဲဒၣ် 18 နံၣ်န့ၣ် ဟ့ၣ်တၢ်ဖးသ့ကိးဂၤဒဲးလီၤနီၤ. အဃိသတးန့ၣ်နီၤ အဝဲန့ၣ် ပာ်လုၢ်ပာ်ပှ့ၤဝဲဒၣ်သု တၢ်ခွဲးတၢ်ယာ်ဝဲအံၤနီၤ, တမ့ၢ်တၢ်ကလီကလးဘၣ်နီၤ, ပာ်လုၢ်ပာ်ပှ့ၤဝဲအံၤ, ဒီးပှၤဟ့ၣ်တၢ်ဖးန့ၣ်နီၤ အိၣ်ဝဲဒၣ်ဒ်လဲၣ်န့ၣ်နီၤ ယကတဲပျးသုနီၤ. ပဟ့ၣ်တၢ်ဖးန့ၣ် ညီနုၢ်ပသ့ၣ်ညါဝဲဒၣ်လၢ 4 နံၣ်တဘျီအမဲရကၤပူၤန့ၣ် ပှၤဟ့ၣ်ဝဲဒၣ်တၢ်ဖးဝဲဒၣ်လၢ ကီၢ်ခိၣ်မ့ၢ်ဧါနီၤ, 4 နံၣ်တဘျီပဃုထၢဒၣ်ကီၢ်ခိၣ်နီၤ. ဘၣ်ဆၣ်ဒီးနီၤ တချုးဒ် 4 နံၣ်အတီၢ်ပူၤဘၣ်န့ၣ်နီၤ အဝဲ 2 နံၣ်တဘျီအစှၤကတၢၢ်နီၤ, တနီၤနီၤန့ၣ် တနံၣ် 2 နံၣ်တဘျီအါတက့ၢ်နီၤ, နာ်က့တနီၤနီၤန့ၣ် တၢ်ဖးလၢအဝဲန့ၣ် အဝဲန့ၣ် အိၣ်ထီၣ်လၢနကဘၣ်ဟ့ၣ်အိၣ်ထီၣ်စ့ၢ်ကီးဝဲဒၣ်လၢ နတဝၢပူၤနီၤ. အဒိ နဝ့ၢ်ပူၤ ပှၤမ့ၢ်ဃုထၢထီၣ်ဝဲဒၣ်နီၤ ကၠိအ board member လၢအသီဧါ, ပှၤမ့ၢ်ဃုထၢထီၣ်ဝဲဒၣ် ပလံးအခိၣ်လၢအသီဧါ, ပှၤမ့ၢ်ဃုထၢထီၣ်ဝဲဒၣ် ဝ့ၢ်ခိၣ်လၢအသီ တၢ်သ့ၣ်တဖၣ်န့ၣ်နီၤ ပှၤဃ့ဝဲဒၣ်တၢ်ဖးလီၤနီၤ. အဃိသတးန့ၣ် လၢအပူၤကွံာ်န့ၣ် ယအိၣ်လၢ Marshall န့ၣ်နီၤ ပှၤကဃုထၢထီၣ်ဝဲဒၣ် sheriff တဂၤနီၤ, အဝဲဟဲဒိတကျိၤလၢနဟံၣ်တြဲၤနီၤဆိနီၤ, ဟဲတဲနၤလၢနီၤ ဟ့ၣ်ယၤတၢ်ဖးနီၤ, ဟ့ၣ်ယၤနတၢ်ဖးနီၤ, vote me မ့ၢ်နီၤ, စံးတၢ်န့ၣ် ဟ့ၣ်ယၤနတၢ်ဖးနီၤ. အဃိသတးန့ၣ် အဝဲဟဲတဲနၤဒ်န့ၣ် ဟဲဟ့ၣ်လီၤနၤလံ လၢယၤနီၤ အပူၤကွံာ်တနံၣ်န့ၣ် ပတကျၢၤတၢ်ဘၣ်မ့ၢ်နီၤ, ပမ့ၢ်တဲဟ့ၣ်တၢ်ဖး အမံၤမတၤမတၤဒီး ကန့ၣ်ပမၤနီၤဒီး ပဟ့ၣ်လီၤနီၤ, ပတသံကွၢ်အီၤတၢ်နီတမံၤဘၣ်, ပတတဲအီၤလၢနမၤန့ၢ်ပှၤမတၤဒ်သ့ဘၣ်. အဃိသတးန့ၣ် ခဲအံၤန့ၣ် ယအဲၣ်ဒိးတဲပျးသုနီၤ, သုဘၣ်ဃုသ့ၣ်ညါဝဲဒၣ်လီၢ်ကဝီၤလၢသုအိၣ်န့ၣ် ပှၤဆူမဲလၢမတၤဒ်အဂီၢ်လဲၣ်န့ၣ် ဆူမဲ, ပှၤဆူမဲလၢ အဝဲန့ၣ်သုဝ့ၢ်ခိၣ်အဂီၢ်, ပှၤဆူမဲလၢသုကၠိအဝဲန့ၣ် အ committee အဂီၢ်, ပှၤဆူမဲလၢအဝဲန့ၣ် ပီၢ်ရီအဂီၢ်န့ၣ် သုကဘၣ်ဆူ ဘၣ်မနုၤဃိလဲၣ်, သုအိၣ်ဝဲဒၣ်လၢဝ့ၢ်ပူၤဖဲန့ၣ်မ့ၢ်ဧါနီၤ, ပှၤသ့ၣ်တဖၣ်န့ၣ် ကထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢမ့ၢ်ဧါနီၤ, ဒီးတၢ်သိၣ်တၢ်သီတၢ်ဘျၢလၢအဝဲသ့ၣ်ထုးထီၣ်ဝဲန့ၣ်နီၤ ကဘၣ်မ့ၢ်ဝဲဒၣ်တၢ်သိၣ်တၢ်သီလၢအဘၣ်ဘျုးဝဲဒၣ်လၢနဂီၢ်နီၤ. အဃိသတးန့ၣ်နီၤ နဘၣ်ဆူမဲန့ၣ်နီၤ နမၤဝဲဒၣ်သ့ဒ်လဲၣ်, ပာ်ဖျါထီၣ်ဝဲဒၣ်နဂံၢ်နဘါနီၤ. ယကတဲသုအဒိတခါလၢအဝဲန့ၣ် အပူၤကွံာ်နီၤ, အပူၤကွံာ်အနံၣ် ပကတဲတၢ်လဲၣ် 100 ထဲန့ၣ်ဃၣ်ဃၣ်န့ၣ်နီၤ, ကလၤဝါတဒူၣ်လၢအမ့ၢ်ဒၣ် Irish နီၤ, ကလၤဝါ Irish န့ၣ်လၢအခိၣ်ဆူၣ်ဂီၤဂီၤနီၤ, ကလၤဝါဟဲဒၣ်လၢအဝဲန့ၣ် ကီၢ်ယူရပၤထံကီၢ်န့ၣ် တဘျုးကလုာ်တနီၤန့ၣ်အခိၣ်ဆူၣ်ဘီ, တနီၤန့ၣ်အခိၣ်ဆူၣ်ဝါနီၤ, တနီၤန့ၣ်အခိၣ်ဆူၣ်တအိၣ်ဘၣ်လံာ်တိကျိနီၤ. အဃိသတးန့ၣ် လၢအခိၣ်ဆူၣ်ဂီၤတကျါန့ၣ် Irish နီၤ, ပှၤ Irish သ့ၣ်တဖၣ်န့ၣ်နီၤ လၢအပူၤကွံာ်န့ၣ်နီၤ ကီၢ်အမဲရကၤအအိၣ်န့ၣ် ပှၤပာ်အီၤဒ်သိး second class လီၤနီၤ, စံးတၢ်န့ၣ် ပှၤလၢအဝဲန့ၣ်ပတီၢ်ဖုၣ်လီၤနီၤ, ပှၤတဟ့ၣ်အီၤတၢ်ခွဲးတၢ်ယာ်သ့ၣ်မတၤသ့ၣ်ဘၣ်နီၤ. ဒီးလၢခံန့ၣ်နီၤ ခဲအံၤန့ၣ် အါတက့ၢ်အမဲရကၤ Irish သ့ၣ်တဖၣ်န့ၣ် ကဲဒိၣ်နီၤ, အိၣ်ဒီး business တၢ်ခွဲးတၢ်ယာ်, ဘၣ်မနုၤဃိလဲၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်အကလုၢ်ခီဖျိလၢဆူမဲာ်နီၤ, ဒီးပာ်ဖျါထီၣ်ကလုၢ်ခီဖျိလၢဆူမဲာ်စံးတၢ်န့ၣ် တမ့ၢ်လၢနလဲၤဒီးဆူမဲာ်ယိယိစ့ၢ်ဘၣ်နီၤ, ဃုသ့ၣ်ညါမတၤမတၤလၢအဝဲန့ၣ် သးလီဝဲဒၣ်နပှၤတဝၢတၢ်ဖးလဲၣ်, ပှၤကညီတဝၢတၢ်ဖးလဲၣ်နီၤ, နမၤသ့ဝဲဒၣ်ဒ်လဲၣ်နီၤ. နမ့ၢ်အိၣ်ဒီးနပှၤကညီတဝၢလၢ ဝ့ၢ်တဖျၢၣ်တဖျၢၣ်လၢတၢ်လီၢ်တတီၤတတီၤလၢနသုလဲၤန့ၣ်နီၤ, ဒ်သိးအပူၤကွံာ်ယတဲနီၤ, သုလဲၤတၢ်လီၢ်တတီၤတတီၤန့ၣ် ကရၢကရိထီၣ်လိာ်သး ဘၣ်မနုၤဃိလဲၣ်နီၤ, ပှၤမ့ၢ်မၤဝဲဒၣ်တၢ်ဃုထၢဘျီဘျီန့ၣ် နကွဲးမုာ်ဝဲဒၣ်ပှၤသ့ၣ်တဖၣ်သ့နီၤ, နတဲအီၤနီၤ, လၢယတဝၢပူၤန့ၣ် ပှၤအိၣ်ဝဲဒၣ် 500 နီၤ, ဟဲလၢအဝဲန့ၣ် ပကမၤဒၣ်တၢ်အိၣ်ဖှိၣ် ဟဲတဲပျါပှၤနီၤ, နမ့ၢ်ကဲထီၣ်ဝဲဒၣ်ပလံးအခိၣ်န့ၣ် နကထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢမနုၤလဲၣ်, နကမၤဝဲဒၣ်မနုၤသ့ၣ်တဖၣ်လဲၣ်, ဒီးနကမၤတၢ်လၢအဘၣ်ဘျုးပဝဲပှၤကညီတဝၢလၢကျဲဒ်လဲၣ်, ဒ်န့ၣ်သ့ၣ်တဖၣ်န့ၣ် နသံကွၢ်သ့နီၤ, နတၢ်လိၣ်အိၣ်ဒ်လဲၣ် နတဲအီၤသ့နီၤ, နတဲ နမ့ၢ်အဝဲန့ၣ် ကဲထီၣ်ဝဲဒၣ်ပလံးအခိၣ်န့ၣ်နီၤ, တၢ်သ့ၣ်တဖၣ်အံၤနမၤစၢၤပှၤသ့ဧါ, မ့ၢ်သ့န့ၣ် ပကဟ့ၣ်နၤပတၢ်ဖး 500 နီၤ, နမ့ၢ်အိၣ် 5000 ဒီး 5000 နီၤ, အဃိသတးန့ၣ် အဝဲန့ၣ် နဟ့ၣ်တၢ်ဖး, ပှၤတဂၤအံၤန့ၣ် မ့ၢ်တမၤဘၣ် လၢခံန့ၣ် လၢခံတနံၤန့ၣ် bye bye နီၤ, ပတဟ့ၣ်လၢသုတၢ်ဖးဘၣ်, အဝဲန့ၣ်နီၤ ကဲဝဲဒၣ်န power နီၤ, အဃိသတးန့ၣ် လၢထံဒိၣ်ကီၢ်လဲၢ်ဝဲအံၤန့ၣ် နပာ်ဖျါထီၣ်ဝဲဒၣ်န power သ့ဝဲဒၣ်ဒ်န့ၣ်နီၤ, အဃိသတးန့ၣ်နီၤ တဘၣ်ဆိကမိၣ်ဝဲဒၣ်လၢအဝဲန့ၣ် ဆူတၢ်ဖးန့ၣ် တၢ်ကလီကလးဘၣ်နီၤ, ဒီး အဒိပအိၣ်ဝဲဒၣ်လၢဝ့ၢ် Marshall န့ၣ်နီၤ, လၢအပူၤကွံာ်န့ၣ် Marshall ဝ့ၢ်န့ၣ်နီၤ, ကလုာ်ဂၤတဟဲအိၣ်ဒံးခါဘၣ်န့ၣ် လီၤဆီဒၣ်ပှၤကညီသ့ၣ်မ့ၢ် မၤအူသ့ၣ်မတၤသ့ၣ်န့ၣ် တဟဲအိၣ်ဒံးဘၣ်ခါန့ၣ်နီၤ, Marshall ဝ့ၢ်န့ၣ်နီၤ ပှၤပှ့ၤဟံၣ်ပှ့ၤဃီသ့ၣ်မတၤသ့ၣ်တအါထဲန့ၣ်ဘၣ်နီၤ, ထဲလီၤလၢပှၤကညီဟဲအိၣ်န့ၣ် ပှၤကညီပှ့ၤဟံၣ်လၢအထံသ့ၣ်တဖၣ်နီၤ, ပှၤဒူၣ်န့ၣ်ကဲဒိၣ်ထီၣ်နီၤ, ပအိးထီၣ် site လၢအဝဲသ့ၣ်အ community ပူၤနီၤ, ဒီးပကဲပှၤမၤတၢ်ဖိ ဒီးပပှ့ၤဟံၣ်န့ၣ် ပဟ့ၣ်ဝဲဒၣ် property tax နီၤ, ကိးနံၤဒဲးန့ၣ် သုဘၣ်ဟ့ၣ်ဝဲဒၣ်တၢ်ခိတၢ်သွဲမ့ၢ်ဧါ, တၢ်ခိတၢ်သွဲဝဲအံၤလဲၤဖဲလဲၣ်, လဲၤလၢဝ့ၢ်လီၤမ့ၢ်ဧါ, ဒီးအဝဲသ့ၣ်သူဝဲဒၣ်လၢကၠိသ့ၣ်နီၤ, ညီနုၢ်န့ၣ်, အဃိသတးန့ၣ် လၢအပူၤကွံာ်န့ၣ် ပှၤကတ့ထီၣ်အါထီၣ်ဝဲဒၣ်ကၠိတဘျီ ခီဖျိလၢကၠိတၢ်လီၢ်တလၢလၢၤဘၣ်, ပှၤညီနီၣ်ဂံၢ်အါထီၣ် ဖဲန့ၣ်န့ၣ် ကလၤဝါသ့ၣ်တဲဒၣ်ဒ်လဲၣ်သ့ၣ်ဧါ, ကလၤဝါသးပှၢ်လၢအမဲာ်ကလီၤထဲး မဲာ်ချံတချ့ဃီတၢ်သွၣ်ခိၣ်နီၤ တဲဒၣ်ဒ်လဲၣ်သ့ၣ်ဧါ, တဲဒၣ်မ့ၢ်နီၤ, ပှၤသ့ၣ်တဖၣ်အံၤန့ၣ်နီၤ, အဝဲန့ၣ် အကၢၣ်သံလီၤနီၤ, အဟဲအီၣ်လၢဂီၤတၢ်လၢပ community ပူၤလီၤနီၤ, တဲဒၣ်ကၠိလၢသဝီဝဲတဖျၢၣ်န့ၣ်နီၤ, အဝဲန့ၣ် အမံးနံး 20 ထဲန့ၣ်နီၤ, ပှၤတအိၣ်နီတဂၤဘၣ်န့ၣ် ထၢနုာ်အီၤလၢ bus ပူၤလဲၤဆှၢလၢဖဲန့ၣ်နီၤ, အဃိသတးန့ၣ် အတပာ်လုၢ်ပာ်ကဲပှၤဘၣ်, ဘၣ်မနုၤဃိလဲၣ်, ပတသ့ၣ်ညါပတၢ်ခွဲးတၢ်ယာ်ဘၣ်, ပတတဲနီတမံၤဘၣ်, ပအိၣ်ဒၣ်ကစုဒုလီၤ ပဆိကမိၣ်လီၤအီၤ ပတကျၢၤကလၤဝါဘၣ်, ပဟဲအိၣ်လၢပှၤ community ပအီၣ်လၢတၢ် တမ့ၢ်ဘၣ်နီၤ, ပဟဲအိၣ်လၢဝ့ၢ်တဖျၢၣ်ဖျၢၣ်န့ၣ် ထဲလီၤလၢပမၤဒၣ်ပပှ့ၤဟံၣ်ပဟ့ၣ်တၢ်ခိတၢ်သွဲန့ၣ် ဘၣ်ဘျုးဝဲဒၣ်ဝ့ၢ်ဝဲန့ၣ်, အဃိသတးန့ၣ်နီၤ တၢ်ခွဲးတၢ်ယာ်အိၣ်, အဃိသတးန့ၣ်နီၤ ဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဝဲန့ၣ်နီၤ, ခိၣ်နၢ်သ့ၣ်တဖၣ်လၢအအိၣ်ဒၣ်လၢ community သ့ၣ်တဖၣ် ပှၤကညီဖိသ့ၣ်တဖၣ် သုးခိၣ်သုးနၢ်မ့ၢ်မၢသုလၢဟဲတၢ်အိၣ်ဖှိၣ်န့ၣ် ဟဲစ့ၢ်ကီးနီၤ, တဘျီတခီၣ်န့ၣ်နီၤ ပှၤကိးတၢ်အိၣ်ဖှိၣ်န့ၣ် ပှၤကညီဖိဘၣ်လဲၤတခွဲညၣ်တဘျီနီၤ, ဘၣ်လဲၤမၤအီၤ barbecue ဧါနီၤ, ဘၣ်လဲၤလၢ park နီၤ, ဘၣ်လဲၤလၢန့ၣ်လၢန့ၣ်နီၤ အရ့ဒိၣ်ဒိၣ်မးနီၤ. အဃိသတးန့ၣ် ပထံၣ်နီၤ တၢ်လီၤဆီတမံၤလၢပဝဲပှၤကညီတဝၢန့ၣ်နီၤ, ခီဖျိပဟဲဝဲဒၣ်လၢဒဲကဝီၤပူၤနီၤ, ပအိၣ်ဒဲကဝီၤပူၤန့ၣ် တၢ်ခွဲးတၢ်ယာ်တအိၣ်နီတမံၤဘၣ်နီၤ, တၢ်အီၣ်တၢ်အီအဘဲဆၢပတအီၣ်ဘၣ်ဘၣ်, တၢ်ခွဲးတၢ်ယာ်ဂ့ၤတအိၣ်ဘၣ်, ပတကူးဘၣ်ဂ့ၤဝါဘၣ်, ဒီးပဟဲတုၤဖဲအံၤန့ၣ် ပဒိးန့ၢ်ဘၣ်ဝဲဒၣ်တၢ်သ့ၣ်တဖၣ်န့ၣ် ဒီးလၢပဂီၢ်န့ၣ် အဖျါဝဲဒၣ်လၢပှဲၤလံ ဒီးပတအဲၣ်ဒိးဂဲၤလိာ်အါထီၣ်ဘၣ်, ဒီးပမ့ၢ်ထိၣ်တီၤဝဲဒၣ်လၢ ကလုာ်ဒူၣ်ဂၤဃၢၤနီၤ, ဒ်သိး ချင်း သ့ၣ် ကချ့ၣ်သ့ၣ်န့ၣ် အဝဲသ့ၣ်ဟဲဝဲဒၣ်အါတက့ၢ်ဖဲလဲၣ်, အဝဲသ့ၣ်ကဲထီၣ်ဒၣ်ပှၤဘၣ်ကီဘၣ်ခဲလၢထံကီၢ် ဒ်သိးလၢအမ့ၢ်ဝဲဒၣ် Malaysia သ့ၣ် Singapore သ့ၣ်နီၤ, ဒီးအဝဲသ့ၣ်လဲၤအိၣ်ဖဲန့ၣ်ခါန့ၣ်နီၤ document တအိၣ်ဘၣ်, အဝဲသ့ၣ်ဘၣ်ဂဲၤလိာ်ဝဲ ဘၣ်ဆၢထၢၣ်ဝဲဒၣ်လၢအခီၣ်သပှၢ်လီၤနီၤ, ဒီးဘၣ်ပျံၤဘၣ်ပလံးသ့ၣ်မတၤသ့ၣ်, အဃိသတးန့ၣ်နီၤ အဝဲသ့ၣ်ထံၣ်ဝဲဒၣ်တၢ်လဲၤထီၣ်လဲၤထီ အဝဲသ့ၣ်ဂဲၤလိာ်ပာ်စၢၤဝဲဒၣ်သ့ၣ်ညါ business အကျဲနီၤ, ဒီး ပကတဲတၢ်လဲၣ် ဟဲတုၤလၢဖဲအံၤန့ၣ်နီၤ အဝဲသ့ၣ် တၢ်သးဆူၣ်လၢကဂဲၤလိာ်အါထီၣ်န့ၣ် အိၣ်ဒိၣ်န့ၢ်ပှၤကညီဖိတစဲးမ့ၢ်နီၤ. အဃိသတးန့ၣ်နီၤ ပဝဲပှၤကညီဖိသ့ၣ်တဖၣ်နီၤ ပမ့ၢ်တအဲၣ်ဒိးအိၣ်တ့ၢ်လၢပှၤဂၤလီၢ်ခံန့ၣ်နီၤ ပှၤမ့ၢ်ဂဲၤလိာ်တစးန့ၣ် ပဘၣ်ဂဲၤလိာ်ခံစးမ့ၢ်နီၤ. အဃိသတးန့ၣ် ထီဘိန့ၣ်မ့ၢ်နီၤ ပကဘၣ်ထိၣ်သတြီၤ တဘၣ်ထိၣ်သတြီၤဝဲဒၣ်ပတၢ်အိၣ်သးဝဲန့ၣ် ထဲလၢပကစၢ်တဂ့ၤ ကွၢ်ဝဲဒၣ်ပခိၣ်ပဃၢၤဝါဝါနီၤ. အဃိန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးတခါနီၤ. ဒီးလီၤဆီဒၣ်တၢ်လၢနီၤ ဒီပုၢ်ဝဲၢ်လၢအအိၣ်ဝဲဒၣ်လၢ Des Moines, Iowa သ့ၣ်တဖၣ်န့ၣ်နီၤ အဝဲန့ၣ် တနံၤညါအံၤန့ၣ်နီၤ တၢ်ကမၤဝဲဒၣ် election နီၤ တဲဝဲဒၣ်ကိးနံၤဒဲးန့ၣ် အဝဲသ့ၣ်မၤဝဲဒၣ် 2019, 2021 နီၤ ဒီး 2023 န့ၣ်နီၤ တၢ်ဃုထၢကအိၣ်ဝဲဒၣ် တၢ်ကဃုထၢဝဲဒၣ် school board နီၤ ကၠိအကမံးတံာ်ဒီး city council မ့ၢ်နီၤ အဝဲန့ၣ် ဝ့ၢ်အ council နီၤ. အဃိသတးန့ၣ်နီၤ နကဘၣ်ဟ့ၣ်ဒၣ်တၢ်ဖးနီၤ နဘၣ်ဟ့ၣ်ဒၣ်တၢ်ဖးအဃိသတးန့ၣ်နီၤ နမ့ၢ်လဲၤဟ့ၣ်တဂၤတဂၤသ့ၣ်သ့လီၤ နာ်က့သ့ၣ် နမ့ၢ်အဲၣ်ဒိးလၢနကလုၢ်သီဒိၣ်အီၤဒ်န့ၣ် အဂ့ၤဝဲဒၣ်လၢနီၤ နကရၢကရိလိာ်နသး ဒီးဃုသ့ၣ်ညါမတၤလၢအဒိဃုထၢအသးလၢ school council မတၤလၢအဒိဃုထၢအသးလၢ city board သ့ၣ်တဖၣ်လဲၣ် ကွဲမုာ်လၢန community ဘၣ်မနုၤဃိလဲၣ်နီၤ. ပမ့ၢ်လဲၤလၢပှၤအိၣ်န့ၣ်နီၤ စံးတၢ်န့ၣ် ပလဲၤလၢပှၤလီၢ်န့ၣ်နီၤ အဝဲန့ၣ် ပကတဲတၢ်လၢပစိကမီၤတအိၣ်ထဲန့ၣ်ဘၣ်. နာ်က့ပှၤမ့ၢ် ပမ့ၢ်ကိးပှၤဟဲလၢဟံၣ်နီၤ အဃိသတးန့ၣ် ပှၤမ့ၢ်ဟဲလၢနလီၢ်န့ၣ် စီၤပၤန့ၣ် ဆ့ၣ်နီၤအကဲအံၤမ့ၢ်ဧါ ကွဲမုာ်ဘၣ်မ့ၢ်ဧါ. အဃိသတးန့ၣ်နီၤ ကွဲမုာ်အဝဲသ့ၣ်လၢသု community ဖဲန့ၣ်န့ၣ်နီၤ သုက ပတဲတၢ်လဲၣ် power အိၣ်ဒိၣ်စဲးမ့ၢ်နီၤ သုသံကွၢ်တၢ်သ့ၣ်မတၤသ့ၣ် ဘူၣ်ဒိၣ်စဲးမ့ၢ်နီၤ. ဘၣ်ဃိသုမ့ၢ်လဲၤလၢပှၤကျါအီၤဒ်န့ၣ်နီၤ အဝဲန့ၣ် ပဟါမၢ်မ့ၢ်နီၤ ပှၤမ့ၢ်ဟဲလၢပကျါအီၤဒ်န့ၣ် ပမ့ၢ်အိၣ်အါအီၤဒ်န့ၣ်နီၤ ပကတဲတၢ်လဲၣ် ပဆဲးထီၣ်ပနၢ်ဒ်သိးပဒဲဒီးအဝဲန့ၣ် ပ power အိၣ်အါတစဲးမ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်လၢ Des Moines, Iowa သ့ၣ်တဖၣ်နီၤ အဝဲန့ၣ်တယံာ်ဘၣ်န့ၣ်နီၤ လါ October 22 သီနီၤ အဝဲန့ၣ် န register တုၤလၢလါ October 22 သီန့ၣ်နီၤ န register ဝဲဒၣ်လၢ online နီၤ လၢနကဟ့ၣ်ဝဲဒၣ်တၢ်ဖးသ့နီၤ. မ့တမ့ၢ်ဘၣ်ဒီးအ form အိၣ်စ့ၢ်ကီးလီၤ. နလဲၤသံကွၢ်လၢ city hall သ့ၣ်မတၤသ့ၣ်န့ၣ်လီၤနီၤ. နမ့ၢ်တသ့ၣ်ညါဘၣ်န့ၣ်နီၤ ပှၤကညီဖိကဒဲကဒဲမၤစၢၤလိာ်သးနီၤ ကဘၣ်လဲၤ မ့ၢ်တ register ဘၣ်ဒံးဘၣ်န့ၣ် ကဘၣ်လဲၤ register ဖဲလဲၣ်နီၤ. အဝဲအံၤန့ၣ် သုလဲၤဝဲဒၣ်လၢ www.iowa.gov နီၤ သုလဲၤ register ဝဲဒၣ်ဖဲန့ၣ်သ့နီၤ. န register န့ၣ် ညီနုၢ်လိၣ်ဘၣ်ဒၣ်နအိၣ်ဖျဲၣ်အနံၣ်လါနီၤ ဒ်သိးန driver license န social နီၣ်ဂံၢ်နီၤ. ဒီးနမ့ၢ် register ဝံၤန့ၣ် အဝဲသ့ၣ်ကဆှၢန့ၢ်နၤလံာ်နီၤ လၢနကဟ့ၣ်တၢ်ဖးအဂီၢ်နီၤ. ဒီးလၢလံာ်အလိၤန့ၣ် ကအိၣ်ဝဲဒၣ်ဒ်သိးမတၤမတၤလၢအနုာ်လီၤတၢ်ဃုထၢလဲၣ်နီၤ. အဃိသတးန့ၣ် တဘၣ်အိၣ်ခိးတုၤလၢ last minute လၢကဃုသ့ၣ်ညါမတၤ ပဘၣ်ဟ့ၣ်တၢ်ဖးမတၤလဲၣ်တဂ့ၤနီၤ. ညီနုၢ်န့ၣ် ပှၤကညီဖိန့ၣ် ပတသ့ၣ်ညါဘၣ်မံၤဘၣ်သးဘၣ်ဒ်န့ၣ် မတၤမတၤလၢအဒိဃုထၢတၢ်တသ့ၣ်ညါဘၣ်န့ၣ် နၤနဖၢလီၤမတၤဒ်လဲၣ် နဖၢလီၤတၢ်ဂၤန့ၣ် ယၤယဖၢလီၤတၢ်ဂၤစ့ၢ်လီၤ ဖၢလီၤပိာ်လီၤသးခံနီၤ. အဃိသတးန့ၣ် တၢ်ခါန့ၣ်ဒ်ပဟဲသီမ့ၢ်နီၤ ပကဲပှၤခလိာ်မ့ၢ်နီၤ ပဟဲသီပတသ့ၣ်ညါလၢၤဘၣ်မ့ၢ်နီၤ. ဘၣ်ဆၣ်ဒီးခဲအံၤန့ၣ် သုသ့ၣ်ညါလံ ဃုသ့ၣ်ညါဆိဝဲဒၣ်ပှၤသ့ၣ်တဖၣ်မ့ၢ်မတၤမတၤလဲၣ် ပှၤတဝၢခိၣ်နၢ်သ့ၣ်တဖၣ်န့ၣ်နီၤ ဃုသ့ၣ်ညါဒီးကိးအိၣ်ဖှိၣ်လိာ်သးနီၤ. မ့ၢ်ဝံၤန့ၣ် ကွဲမုာ်ပှၤသ့ၣ်တဖၣ်န့ၣ် မၢဟဲသံကွၢ်သံဒိးသးနီၤ တုၤလၢအခိၣ်နူာ်ဃ့ထီထံၣ်န့ၣ်နီၤ အဝဲန့ၣ်ပာ်ဖျါထီၣ်ဝဲဒၣ်သု power ဖိတၢ်ဖိတစဲးနီၤ. ဒီး သုမ့ၢ်စံးဒီးသုဟ့ၣ်ဝဲဒၣ်တၢ်ဖးဒ်န့ၣ်မ့ၢ်နီၤ. အဒိ ဘၣ်ဃးဒၣ်လၢ abortion တၢ်မၤလီၤတဲာ်ဖိနီၤ ပတစံးဘၣ်မ့ၢ်ဧါ. အဒိပှၤလၢအဒိဃုထၢအသးလၢ senator နီၤ နသံကွၢ်ဝဲသ့ၣ်သ့နီၤ နၤနဆီၣ်ထွဲတၢ်ခါအံၤ နမ့ၢ်ဆီၣ်ထွဲတၢ်ခါအံၤဒီး ပတဟ့ၣ်နၤတၢ်ဖးဘၣ်. အဒိဒ်န့ၣ်သ့ၣ်မတၤသ့ၣ်မ့ၢ်နီၤ အဝဲန့ၣ်နသု power လီၤနီၤ. အဃိန့ၣ်နီၤ နမ့ၢ်ကတိၤတၢ်တဂၤန့ၣ် သီဆံနီၤ ကတိၤတၢ်အါဂၤန့ၣ်နီၤ သီဒိၣ်နီၤ. How was your day, Mike? Thank you နီၤ. Okay နီၤ, တၢ်ဘျုးဒိၣ်မးလီၤနီၤ. အဝဲအံၤန့ၣ် တဲပျၢ်သုဘၣ်ဃးဝဲဒၣ်လၢနီၤ ဟ့ၣ်တၢ်ဖးအဂ့ၤနီၤ, ဆၢမုၢ်လၢ်လၢနီၤ သုကသူဝဲဒၣ်တၢ်ခွဲးတၢ်ယာ်လၢသုဒိးန့ၢ်ဘၣ်ဝဲဒၣ်တဖၣ်အံၤ လၢကမၤလဲၤထီၣ်လဲၤထီဝဲဒၣ်သုပှၤတဝၢအဂီၢ်န့ၣ်လီၤ. တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤ. ခဲမုၢ်ဆ့ၣ်န့ၣ် ယကလဲၤဝဲဒၣ်လၢ cancer နီၤ, ပှၤကညီဖိလၢအအိၣ်လၢ cancer ပှဲၤဂၤလဲၣ်နီၤ. အဝဲန့ၣ် ယမ့ၢ်သ့ၣ်ညါသုအိၣ်တၢ်လီၢ်ဒီး ယလဲၤဘၣ်သ့ၣ်သ့ၣ် ယလဲၤဟးကသ့မ့ၢ်နီၤ. အဃိသတးန့ၣ် ဘၣ်သးသ့ၣ်ညါ. တၢ်ဘျုးကိးဂၤဒဲးလီၤ. ဟ့ၣ်ဂံၢ်ဘါဝဲဒၣ်လၢနီၤ thumbs up နီၤ, ကွဲးလီၤဒၣ် comment နီၤ, subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်န့ၣ်လီၤ. နၤလၢအဂ့ၤကိးဂၤဒဲး, တၢ်ဘျုးကိးဂၤဒဲး. Bye bye.